ကဲန့ၣ်လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤ ပထံၣ်လိာ်သး ဒီးပသုးခိၣ်ဖုချၢၣ်လံနီၤ, တရူးကွၢ်စုစဲးဖိနၤ, ပှၤကညီထံၣ်လိာ်သးတဘၣ်တရူးစုလီၤနီၤ, ဒ့ခွါနံဝ့ၢ် အဝဲဒၣ်ပၢ်လၢပကျါစ့ၢ်ကီးနီၤ, တနံၤညါအံၤန့ၣ်နီၤ အဝဲဒၣ် ဒ်သိးဒီးပသ့ၣ်မုၢ်နံၤဖးမုၢ်သီသိးဒီး ဒိကွၢ်လၢတၢ်ကပိာ်တၢ်ကပၤစဲးဖိနီၤ, နသုထံၣ်ဘၣ်ဝဲဒၣ် ပဟဲတုၤဒီးလၢ ဟုသးကိၣ်ဒီ နီၤ, အဝဲပကဘၣ်ကိးလၢကိၣ်ဒီနီၤ, တမ့ၢ်လၢဆဲဘၣ်နီၤ, ပှၤတၢ်ကိၢ်တပှၢ်နီၤ, ယကအိးထီၣ်ဆိယဖးလိဖျၢၣ်ထံၣ်နီၤ, တနံၤညါအံၤခီန့ၣ်ဒီး ဒ်သိးဒီးသ့ၣ်နံၤဖးသီသိးနီၤ, ပဟဲပှ့ၤန့ၢ်ဝဲဒၣ် ပသုးခိၣ်ဖုချၢၣ်အဟုသးနီၤ, ခဲလၢာ်န့ၣ်ဒီး အထၢၣ်ပှဲၤထၢၣ်လၢယတဲနၤမ့ၢ်ဂီၤ 350 နီၤ, အဃိသတးဒီးန့ၣ်ဒီး အဝဲပလီၤစ့ဝံၤလံနီၤ, တမ့ၢ်တၢ်လံၣ်တမ့ၢ်တၢ်လီဘၣ်, 350 ပှဲၤပှဲၤလီၤနီၤ. ကဲ အဃိသတးဒီးန့ၣ်နီၤ, တနံၤညါခီန့ၣ်ဒီး တချုးလၢ အဝဲဒၣ်နီၢ်ကီၢ်န့ၣ် တကၠိဖိပှၤကၠီၤထီၣ်ဟုသးလၢကါလီၢ်ခံလီၤနီၤ, တနံၤညါန့ၣ် ဟဲကၠီၤကါစဲးဖဲကါတဘ့ၣ်နီၤ, ကါခီၣ်ပၢ်အပၢ် 10 တဘ့ၣ်, အဃိသတးဒီးပနာ်လၢအထၢၣ် 350 ဒုး ပက့ၤကၠီၤလၢာ်လီၤ တဘျီဘျီဃီဃီန့ၣ်နီၤ. အဃိသတးဒီးန့ၣ် တနံၤညါခီန့ၣ်ဒီး ပှၤမၤစၢၤတၢ်သ့ၣ်တဖၣ်အမံၤအသၣ်ဒီး ဆိကမိၣ်သးလၢပမ့ၢ်တပာ်ဖျါထီၣ်န့ၢ်ဘၣ်ဒီးတသ့ဘၣ်နီၤ, ပကဘၣ်ပာ်ဖျါထီၣ်လီၤ, ပဘၣ်စံးဘျုးစံးဖှိၣ်ပှၤသ့ၣ်တဖၣ်န့ၣ်ဒိၣ်မးနီၤ, ပှၤသ့ၣ်တဖၣ်မ့ၢ်တမၤစၢၤပှၤဘၣ်န့ၣ်နီၤ ပတအီၣ်ဘၣ်ဟုသးဘၣ်နီၤ. တၢ်အဃိသတးဒီးန့ၣ်ဒီး ကဲပကလဲၤဆိလၢပှၤတိခိၣ်တဂၤနီၤ, တၢ်တဂၤအံၤန့ၣ် လံာ်ဒၢဖျၢၣ်ဒိၣ်တစဲးဖိအဃိသတးဒီးန့ၣ်ဒီး ပဘၣ်ဖးဆိန့ၢ်အီၤကဲးနီၤ. ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်ခံဖုနီၤ, တိခိၣ်တဖုန့ၣ် ကိးဝဲဒၣ် Expect နီၤ, Expect Company ပှၤမၤတၢ်ဖိ, ခံဒူၣ်တဒူၣ်န့ၣ်နီၤ Karen Organization of America နီၤ, ပကိးလၢ KOA နီၤ, ပှၤတီခိၣ်ရိၣ်မဲန့ၣ် သရၣ် Josh နီၤ, အဝဲပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Rock Island လၢ Illinois ကီၢ်အမဲရကၤ, မၤစၢၤဝဲဒၣ်သုးခိၣ်ဖုချၢၣ် အဟုသးပှ့ၤန့ၣ် 870,000 နီၤ. ပှၤတအိၣ်အံၤန့ၣ် အနီၢ်ကီၢ်န့ၣ် အတိခိၣ်အကီၣ်ကးမၤစၢၤလၢသုးခိၣ်ကၠီၤသဲးနီၤ, အတၢ်န့ၣ်ဒီး ယပံးကွံာ်စရီဆိလီၤဒီး အဝဲတၢ်ဆိၣ်ဂ့ၤလီၤတဲာ်ဘၣ်လၢနအိၣ်ထံၣ်န့ၣ် တဆံးကီးနီၤ, 870,000. အဃိသတးဒီးအဝဲအံၤန့ၣ်နီၤ ပစံးဘျုးစံးဖှိၣ်ဘၣ်သရၣ် Josh လၢအတၢ်သုးတၢ်ကျဲၤတဘျီညါအံၤဒိၣ်မးန့ၣ်လီၤ. အဝဲအံၤန့ၣ် တိခိၣ်တဂၤနီၤ, လဲၤကဒါက့ၤဆူမဲာ်ညါတဂၤကဒီး ပှၤလၢအမၤစၢၤတၢ်န့ၣ် ကိၢ်ကိၢ်ဖံနီၤ, ဝါဝါဖံ, ကၠူကၠူဖံ, စိစိမိၣ်, နီၢ်လံစၢ်နီၤ, အိၣ်ဝဲဒၣ်လၢ Utica New York ကီၢ်အမဲရကၤက့ၤနီၤ. ပှၤရဲၣ်ကျဲၤတၢ်န့ၣ် ဖုဖုကဲနီၤ, အဝဲမၤစၢၤဝဲဒၣ်သုးခိၣ်ဖုချၢၣ်ဟုသးပှ့ၤန့ၣ် 230,000 န့ၣ်လီၤ. ဆူမဲာ်ညါတဂၤကဒီးနီၤ, တၢ်တဖျၢၣ်အံၤပှၤမၤစၢၤတၢ်န့ၣ်နီၤ, တၢ်တခါအံၤ KOA အဝဲဆှၢဃီၤဝဲဒၣ်ခံဘျီတဘျီနီၤ, ဆှၢဃီၤဝဲဒၣ် Karen Organization of America နီၤ, ပှၤရဲၣ်ကျဲၤတၢ် တၢ်တခါအံၤန့ၣ် သရၣ်စီၤကြဲၢ်မူနီၤ, မၤစၢၤဝဲဒၣ်သုးခိၣ်ဖုချၢၣ်ဟုသးပှ့ၤ ခံဝီတဝီန့ၣ် 105,000 န့ၣ်လီၤ. ဆူမဲာ်ညါတဖျၢၣ်ကဒီးနီၤ, အဝဲဒၣ်ပှၤမၤစၢၤတၢ် ဒီပုၢ်ဝဲၢ်တနီၤ အိၣ်လၢဝ့ၢ် New Bern လၢ North Carolina ကီၢ်အမဲရကၤ, ပှၤတီခိၣ်ရိၣ်မဲနီၢ်ဟီၣ်ပၢ် ကြဲၢ်ထူပၢ်နီၤ, အဝဲမၤစၢၤဝဲဒၣ်သုးခိၣ်ဖုချၢၣ်ဟုသးပှ့ၤန့ၣ် 100,000 ဘးန့ၣ်လီၤ. အဝဲဒၣ် အဝဲအံၤတၢ်ဘျုးတၢ်ဖှိၣ်နီၤ. ဝံၤလီၤန့ၣ် ဆူမဲာ်ညါတဖျၢၣ်ကဒီးနီၤ, ပှၤမၤစၢၤတၢ်န့ၣ် Modi အဝဲဒၣ်အိၣ်ဝဲဒၣ်ဝ့ၢ်န့ၣ်လၢ Wyndham Vale နီၤ, လၢ Melbourne လၢကီၢ်အီစထြ့လယါ, မၤစၢၤဝဲဒၣ်သုးခိၣ်ဖုချၢၣ်ဟုသးပှ့ၤ 100,000 စ့ၢ်ကီးနီၤ. ဆူမဲာ်ညါတဖျၢၣ်ကဒီးနီၤ, ပှၤမၤစၢၤတၢ်တဒူၣ်ညါအံၤနီၤ, ဒူၣ်ဖိထၢဖိ 35 ဒူၣ်နီၤ, ဒီးစိဝံ အဝဲအိၣ်ဝဲဒၣ်လၢ Fort Wayne လၢ Indiana ကီၢ်အမဲရကၤ, ပှၤတီခိၣ်ရိၣ်မဲန့ၣ် တံၤမီၤသီ ထူဝါ ဒီးအယဲၢ်နီၤ, မၤစၢၤဝဲဒၣ်သုးခိၣ်ဖုချၢၣ်ဟုသးပှ့ၤ 305,000 ဘးန့ၣ်လီၤ. လဲၤကဒါက့ၤလံာ်ဒၢဖိခံဖျၢၣ်သၢဖျၢၣ်နီၤ, အဝဲဒၣ်တၢ်တဖျၢၣ်အံၤ ပှၤမၤစၢၤတၢ်လၢတပာ်ဖျါမံၤဘၣ်နီၤ, အဝဲအိၣ်ဝဲဒၣ်လၢ Rochester New York ကီၢ်အမဲရကၤ, မၤစၢၤသုးခိၣ်ဖုချၢၣ်ဟုသးပှ့ၤ 600,000 နီၤ, ပှၤရဲၣ်ကျဲၤတၢ်န့ၣ် ထုံးကြည်လေး နီၤ. ဆူမဲာ်ညါတဖျၢၣ်ကဒီးနီၤ, ပှၤမၤစၢၤတၢ်န့ၣ် ကၠီၤအ့ အဝဲဒၣ်အိၣ်ဝဲဒၣ်လၢ Townsville နီၤ, လၢ Queensland လၢကီၢ်အီစထြ့လယါ, မၤစၢၤဝဲဒၣ်သုးခိၣ်ဖုချၢၣ်ဟုသးပှ့ၤ 300,000 ဘးန့ၣ်လီၤ. ဒီးလၢအကတၢၢ်တဖျၢၣ်နီၤ, တၢ်တဖျၢၣ်အံၤန့ၣ် ယတကဲးထီၣ်ဒံးဘၣ်, ဘၣ်မနုၤအဃိသတးလဲၣ်, တၢ်တဖျၢၣ်န့ၣ် ကကဲက့ၤဝဲဒၣ်ပသုးခိၣ်ဖုချၢၣ်အသိပှ့ၤနီၤ, ပှၤမၤစၢၤတၢ်န့ၣ် စ့ထူ အဝဲအိၣ်ဝဲဒၣ်လၢ Hartford လၢ Connecticut ကီၢ်အမဲရကၤနီၤ, မၤစၢၤဝဲဒၣ်သုးခိၣ်ဖုချၢၣ်ဟုသးပှ့ၤန့ၣ် 32,076 ဘးန့ၣ်လီၤ. က့လၢပဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢသုးခိၣ်ဖုချၢၣ်အဟုသးပှ့ၤခဲလၢာ်အဂီၢ်န့ၣ် 197,276 ဘးနီၤ, 197,276 ဘး ဝံၤဘျီန့ၣ် ပလဲၤပှ့ၤဝဲဒၣ်ဟုသးန့ၣ် လၢာ်ဝဲဒၣ်က့နီၤ, 809 မၢ ဟုသးန့ၣ်ဒီး အဝဲအထၢၣ် 350 တထၢၣ်န့ၣ် 450 အိၣ်ဝဲဒၣ်လၢ အဝဲဒၣ်လံာ်တက့ၢ်အံၤအပူၤ အဃိသတးဒီးန့ၣ်ဒီး ပပျးကဒါက့ၤ ဒီပုၢ်ဒီဝဲၢ်သ့ၣ်တဖၣ်တၢ်အုၣ်သးန့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ် ယဆိကမိၣ်သးလၢ ယကမၤဝံၤကညီယတၢ်မၤတခါအံၤနီၤ စံးအိၣ်တ့ၢ်က့ၤဝဲဒၣ် 30276 ဘးအံၤဒီး ပတပှ့ၤဟုသးဘၣ်. ယဆိကမိၣ်ဘၣ်အးလီၤက့ၤလၢနစုပူၤတၢ်တခါအံၤန့ၣ်ဒီး အဝဲကကဲက့ၤဝဲဒၣ်သိပှ့ၤချါပှ့ၤ ယသ့ၣ်ညါတယၢဘၣ် နငါပသံးကါဖးဒိၣ်တဘ့ၣ် ယဆိကမိၣ်သးကလၢာ်တဘုမၢ တၢ်တခါယကးပှ့ၤတဘူၣ်ဘၣ် တၢ်ယသ့ၣ်ညါယဟ့ၣ်အီၤတၢ်တခါတယၢဘၣ် ဘၣ်ဆၣ်နာ်က့ဘၣ်နီတမံၤဘၣ် ပှၤလၢအဝဲအၢၣ်လီၤဝဲဒၣ်က့န့ၣ် အိၣ်လီၤတဲာ်ဒံး အိၣ်တ့ၢ်တခါမ့ၢ်ခံခါ မၢယမၤစၢၤက့ၤနၤလၢ အဝဲတၢ်ချံတၢ်သၣ်ပှ့ၤက့နီၣ်ဂံၢ်ဒုးတဲာ်တဘၣ်ဒံးဘၣ် မ့မ့ၢ်လၢတၢ်တဝီညါဟုသးပှ့ၤန့ၣ်ဒီး 19276 ဘးအံၤန့ၣ် တနံၤညါအံၤ ပဟဲပှ့ၤဝဲဒၣ်ဟုသး ဒီးပကတကၠိဖိပကလဲၤဒိပၠးဂုာ်ဒီပုၢ်ဒီဝဲၢ် ဖဲပလဲၤအဝဲကၠီၤထီၣ်ဟုသးလၢကါပူၤစ့ၢ်ကီး ကဲ အဝဲယတၢ်န့ၣ်တပတီၢ်ဝံၤလံ အိၣ်က့ၤလၢအဝဲဒၣ်ဒ့ခွါနံၣ်ဝ့ၣ် အတၢ်ရဲၣ်တၢ်ကျဲၤအိၣ်တခါစ့ၢ်ကီး ကဲ တဲဖျါက့ၤ တၢ်ဘျုးတၢ်ဖှိၣ်လီၤလၢ ဖံဒိၣ် သရၣ်ဒိၣ် ဟ့ၣ်တဲယၤလၢ တၢ်ညါအံၤ အဝဲကဟဲပှ့ၤဘုစး ဒီးကဟ့ၣ်အီၣ်လၢပသုးဖိ ကဟ့ၣ်လီၤလၢဖု ယဲခီန့ၣ် ယတၢ်လၢယတၢ်သ့တၢ်ဘၣ်နီၤ ဒ်သိးယတၢ်သ့တၢ်ဘၣ် ယမၤ ယမၤတၢ်ဒ်သိးပသုးဖိန့ၣ် ယမၤသ့ဘၣ် ယမၤလၢယတၢ်သ့တၢ်ဘၣ်လၢယဂံၢ်ယဘါသ့နီၤ ယဟ့ၣ် ယကဆိကမိၣ်ယကဟ့ၣ်လီၤဖု ဖုအဝဲဒၣ်အမုၢ်ဆၣ်ကလဲၤဟ့ၣ်အီၣ်ပသုးဖိလၢခါဆူညါလဲၤ ဘီလၢဘၣ်တ့အီၣ်တၢ်မ့ၢ်နီၤ တၢ်ဟးလၢတၢ်ပူၤတ့အီၣ်တၢ်ကီနီၤ ကဲအဒၢအဒၢကျါအံၤ မ့ၢ်အံၤ နီၤ ခဲလၢာ်ခဲဆ့ ခဲလၢာ် နာ်က့န့ၣ် ပဟ့ၣ်လီၤဖုအခါန့ၣ် ပတၢ်ပပၣ်မၤမ့ၢ်အိၣ်န့ၣ် ပမၤစၢၤ နာ်က့လၢပမၤလၢ เดือน สิงหา လါ August လါ August နီၤ အဝဲဒၣ် ပဝါခဲလၢပကလဲၤ လုၢ်အီၣ်ဖိသၣ်မ့ၤ ဖိသၣ်တၢ်အီၣ်လၢ အဝဲလၢကီၢ်ဆၢလၢကညီကီၢ်ပၤ အဂၤ 400 မ့ၢ်တဂၤလဲၣ် မ့ၢ်ဘၣ်သး အဒ်သိး ဘၣ်သးမၤတၢ်ဘူၣ်မ့ၢ်နီၤ မၢလိာ်ပှၤမုၢ်ဆၣ်စ့ ဒ်သိးလၢသရၣ်ဒိၣ်ဒဲန့ၣ်ဒီး ပဆါမုၢ်အံၤန့ၣ်န့ၣ် ပကလဲၤလုၢ်အီၣ်ဖိသၣ်တၢ်အီၣ်နီၤ တၢ်ဘျုးတၢ်ဖှိၣ်လီၤ. မ့ၢ်နီၤ အဝဲန့ၣ် ဒ့ခွါနံၣ်ဝ့ၣ် အဝဲအတၢ်ရဲၣ်တၢ်ကျဲၤလၢအဝဲမၤစၢၤဝဲဒၣ်ပသုးခိၣ်ဖုချၢၣ် အမိၢ်ဂံၢ်တိၢ် မိၢ်ဂံၢ်တိၢ်လၢအကစၢ် ဆါဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ကတိၤထွဲဝဲဒၣ်အခံနီၤ လါ August ဖဲအကတၢၢ်အံၤန့ၣ် ဒ့ခွါနံၣ်ဝ့ၣ် အဝဲအိၣ်ဒီးအတၢ်ရဲၣ်တၢ်ကျဲၤလၢကလဲၤလုၢ်အီၣ်ဝဲဒၣ်ပှၤဖိဒံဖိသၣ်လၢအနီၢ်ဖှီၣ်နီၢ်နးသ့ၣ်တဖၣ် ခဲလၢာ်န့ၣ် အဂၤ 400 အဃိသတးဒီးန့ၣ် အဝဲတဃ့ပစ့ဘၣ် ဘၣ်ဆၣ်န့ၣ်ဒီးတဲဝဲဒၣ်မ့ၢ်သ့ သုမ့ၢ်အဲၣ်ဒိးပၣ်ဃုာ်ပၣ်ဂီၢ် လၢအတၢ်လဲၤလုၢ်အီၣ်ပှၤဖိသၣ်တဘျီညါအံၤန့ၣ် တဲဝဲဒၣ် order စၢၤ ပှ့ၤစၢၤသးမိၢ်ဂံၢ်သၣ် ဒီးအမိၢ်ဂံၢ်သၣ်အံၤန့ၣ်ဒီး နဆဲးကျိးလၢအကစၢ်သ့လီၤ. အဝဲ Facebook လၢယိၤကျိာ်နီၤ နံၣ်ဝ့ၣ်တးခၣ် မ့မ့ၢ်လၢအဝဲဒၣ်ဆဲးကျိးမ့ၢ်တန့ၢ်ဘၣ်ခီန့ၣ်ဒီး နဆဲးကျိးလၢယၤသ့ ယၤန့ၣ်ဒုးဆိကမိၣ်တလိၣ်တဲဘၣ် ဒိၣ်ဒဲန့ၣ်န့ၣ် ပှၤသ့ၣ်ညါဝဲဒၣ်န့ၣ်လီၤ. ကဲ အဝဲအံၤန့ၣ်မ့ၢ်ဝဲဒၣ်တၢ်ရဲၣ်တၢ်ကျဲၤခံခါတခါ လၢဒ့ခွါနံၣ်ဝ့ၣ်အတၢ်ရဲၣ်တၢ်ကျဲၤန့ၣ်လီၤ. ကဲသုးခိၣ် ပပှ့ၤန့ၢ်နၤ ဘုဘ့ၣ်ဘုသးထၢၣ် 350 ညါအံၤ ဆိကမိၣ်သး နဘၣ်ကတိၤစံးဘျုးစံးဖှိၣ်က့ၤ ပှၤလၢအမၤစၢၤတၢ်တစဲးဖိနီၤ. မ့မ့ၢ် အဝဲ ဟါလၢအဂ့ၤ အဝဲပကတဲလၢဟါခီလံပဒၣ်အံၤနီၤ, ဒ်န့ၣ် ပစံးဘျုးစံးဖှိၣ်က့ၤ တၢ်ခဲလၢာ်ခဲဆ့န့ၣ် ကစၢ်ယွၤန့ၣ်မ့ၢ်နီၣ်ဂံၢ်တၢလီၤ. ဒ်န့ၣ် တၢ်ခဲလၢာ်ခဲဆ့န့ၣ် တၢ်လၢပမၤတၢ်န့ၣ်ဒုး တၢ်ကီတၢ်ခဲ တၢ်ဘၣ်ဂ့ၢ်ဂီၢ်အိၣ်ကိးဂၤဒဲးလီၤ. ဒီး ပစံးဘျုးက့ၤ ပသရၣ် ခီဖျိလၢ ဃုစၢၤန့ၢ်ပှၤ မုၢ်ကျိၤဝဲၤကွာ် ဃုာ်ဒီးဟီၣ်န့ၢ်ပှၤ ဒီးပဟံးဘ့ၣ်ဟုသး ဃုစၢၤန့ၢ်ပှၤ ကစၢ်ဟ့ၣ်လီၤအသးတပှၢ်ကတၢၢ်လီၤ. ခီဖျိလၢ ပပှၤကလုာ် ဒီးပပှၤကညီ ပပှၤအိၣ်လၢ ထံတဘ့ၣ်ကီၢ်တဘ့ၣ်ဒီး ပစံးဘျုးစံးဖှိၣ်သုဒိၣ်မး, ခီဖျိလၢ ပတထံၣ်ဘၣ်လိာ်သးဘၣ်ဆၣ်ဘၣ်သနာ်က့ဂ့ၤ, သုတၢ်တိစၢၤမၤစၢၤပှၤဒုး သုတသးပ့ၤနီၣ် နသုသုးမုၢ်သံၣ်ဘိဘၣ်, ဒီးသုတသးပ့ၤနီၣ် နသုခိၣ်သုနၢ်ဘၣ်. အဒိန့ၣ် ပကတဲဒ်လဲၣ်, လၢနသုတၢ်မၤစၢၤပှၤဝဲအံၤ နသုတၢ်လိၣ်ဘၣ်လီၢ်ကီဒုးပမၤတထီၣ်ဘးဒံးဘၣ်. ပမ့ၢ်သုးတဂၤ ဒ်သိးလၢပပှၤကလုာ် သးလီမိၣ်န့ၢ်သးလီက့ၤအထံတဘျ့ကီၢ်တဘျ့န့ၣ် အိၣ်ဒၣ်လၢပှၤအါဂၤစုပူၤဒီး အိၣ်ဒၣ်လၢပှၤအါဂၤကဘၣ်မၤလီၤ. မ့မ့ၢ်ပဝဲဒီး ပတၢ်တီၤလီၤသး ပမၤတၢ်လၢထံကီၢ်ဒီးပှၤကလုာ်အဂီၢ်အံၤဒုး ပတသ့စးဖီဒီးပပှၤကလုာ်ဘၣ်. ပကမၤဒူဒူ ဒီးပကဆဲးထၢၣ်မၤဒူဒူ, ပမ့ၢ်တူၢ်ဘၣ်ဘၣ်ဆၣ်သနာ် က့တၢ်နးတၢ်ဖှီၣ်သနာ်က့ဂ့ၤ ပတူၢ်န့ၢ်လီၤ, ပတူၢ်သ့လီၤ. ပမၤတၢ်လၢပှၤအါဂၤအဂီၢ်ဒုး ပကဘၣ်တူၢ်လၢပှၤအါဂၤအဂီၢ်လီၤ. ပမ့ၢ်မၤတၢ်လၢပကစၢ်တဂၤအဂီၢ်ဒုး ပကဘၣ်တူၢ်ပကစၢ်တဂၤအဂီၢ်လီၤ. ပအၢၣ်လီၤပသးလၢ ပပှၤကလုာ်ဆီၣ်ထွဲမၤစၢၤပှၤ ပပှၤကလုာ်မိၣ်န့ၢ်သးလီန့ၢ်က့ၤထံသဘျ့ကီၢ်သဘျ့, ဒီးပဂုာ်ကျဲးစၢး ဒီးပပှၤသူၣ်ဖိသးဖိ, ပကဒုးတုၤတၢ်သဘျ့န့ၣ် ပကဒုးပၢၢ်ပသံလီၤ. ဒီးပစံးဘျုးစံးဖှိၣ်က့ၤလၢ ပတံၤသကိး ပပှၤကလုာ်မၤစၢၤပှၤဒုး ပစံးဘျုးစံးဖှိၣ်က့ၤသုတလၢာ်လၢၤဘၣ်. ခီဖျိလၢ နသုကဲန့ၢ်ပသးသမူ ပလီၤဘၣ်တၢ်ကီတၢ်ခဲ, နသုတိစၢၤပှၤ မၤစၢၤပှၤအဃိန့ၣ် နသုတၢ်ဘျုးတၢ်ဖှိၣ်ဒုး ပမ့ၢ်တထံၣ်ဘၣ်လိာ်သးဘၣ်ဆၣ်သနာ်က့ဂ့ၤ, ပမ့ၢ်န့ၢ်က့ၤတၢ်သဘျ့ဒီး ပကထံၣ်လိာ်က့ၤသးလၢတၢ်မၤနၢၤဖီတၢၣ်ခီၣ်ထံးန့ၣ် မ့ၢ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါသု မ့ၢ်တၢ်ဘျုးဒိၣ်မးလီၤ. မ့ၢ်အဝဲန့ၣ်မ့ၢ်ဝဲဒၣ်ပသုးခိၣ်ဖုချၢၣ် အတၢ်ကတိၤ စံးဘျုးစံးဖှိၣ်က့ၤ ပှၤလၢအမၤစၢၤအီၤသ့ၣ်တဖၣ်န့ၣ်လီၤ. နတဲနဖိနလံၤသ့ၣ်တဖၣ်မ့ၢ်ကအိၣ်ယံာ်ပှဲၤဂၤက့လဲၣ်နၤ. အိၣ်တဘျုးညါ အိၣ်တဘျုးညါက့နီၤ ကအိၣ်နီၤ 20 30 ယၤ. ကစၢ်ခီၣ်ထံးန့ၣ် ပှၤကညီ 70 ဘျဲၣ်, 70 ဘျဲၣ် မ့ၢ် ကစၢ်ခီၣ်ထံး လၢအဂုၤအဂၤမး, လၢအဂုၤအဂၤဒုး အိၣ်ဝဲဒီဒူၣ် ဒီဒူၣ်, အဃိသတးန့ၣ်ဒီး ပှၤကညီလၢကယၤအိၣ်နီၤ 400 ဘျဲၣ်, 400 ဘျဲၣ်, 400 ဘျဲၣ် ဟုသးအထၢၣ် 350, တဂၤတထၢၣ်တန့ၢ်တဝၢ်ဘၣ်နၤ, အဃိသတးဒီးန့ၣ်ဒီး ယဆိကမိၣ်သးအီၣ်ဒုးကတူၢ်, မ့ၢ်ခံလါယၤ တလါယၤ တလါခံလါ တလါခံလါ, အဃိသတးဒီးန့ၣ်ဒီး တမံၤဂ့ၤတလါဂ့ၤ ပစံးဘျုးစံးဖှိၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်နီၤ ကိးဘျီဒဲးဖဲယပာ်ဖျါထီၣ် ဘုဘ့ၣ်ဘုသးအတၢ်လိၣ်တၢ်ဆှါသ့ၣ်တဖၣ်န့ၣ်ဒီး သုတမၤယံာ်မၤနီၢ်သုသးဘၣ်ဒီး သုမၤလၢပှဲၤလၢပှဲၤဒိၣ်န့ၢ်ဒံးယပာ်ဖျါဒံး, ပပာ်ဖျါထီၣ်န့ၢ်နၤန့ၣ် အတဲ 200, တဝီညါအံၤန့ၢ်ဝဲဒၣ် 350 အါန့ၢ်ဒံး ပတၢ်ဃ့န့ၣ် အတဲ 150 ဒံး, အဃိသတးဒီးအဝဲန့ၣ် ပစံးဘျုးက့ၤသု လၢတန့ၢ်ကတၢၢ်တသ့လၢၤဘၣ် တဲညီလိၤလိၤ, ကဲပတဲတၢ်န့ၣ်ဒုးထီလံနၤ, တၢ်ဂီၤမူလၢပကဘၣ်လဲၤဒိပၠးကွံာ်က့ၤသု လၢပဘၣ်ကၠီၤထီၣ်ဘုဘ့ၣ်ဘုသးသ့ၣ်တဖၣ်န့ၣ်အိၣ်ဒံး, တမ့ၢ်လၢပဟဲအူကလံၤလၢဟုသးကိးဒီဝံၤဘျီ ပနီၣ်အီၣ်လိာ်သးက့တမ့ၢ်ဘၣ် ပှၤတဂၤ, ယပၠးသု receipt ဝံၤကနၤလံဂီၤ ယကလီၤတံၢ်လီၤဆဲး ယကပၠးသုတဘျီဒီး receipt မ့မ့ၢ်ယလဲၤပာ်က့ၤဖဲလဲၣ်, ခဲကီးပှၤကတဲဒီးပအီၣ်ပှၤက့ကီၢ်နံၤန့ၣ်ဘၣ်, ကဲဟဲဒိမ့ၢ်ဘူးကဲအံၤ အဝဲအံၤ ဟုသးအထၢၣ် 350 တၢ်တခါတထၢၣ်န့ၣ် ယဲၢ်ပီၢ် 40, ခဲလၢာ်က့ တကလီဃိးကလးခွံမၢ, ကွၢ် တမ့ၢ်ခံကကိးဘၣ်, အိၣ်ဒီးအဝဲဒၣ် ဆဲလၢပဟဲပှ့ၤဟုသးလီၢ်ကကနနလီၤ. အဝဲဒၣ်တၢ်ဂီၤမူတကုာ်ညါအံၤဒီး ပကမၤကတီၢ်ဆိပာ်စၢၤ ဖဲဖဲအံၤ ဝံၤဘျီန့ၣ်ဒီး ပကလဲၤကွၢ်ကဒီး လၢတၢ်ကၠီၤထီၣ်ဘုဘ့ၣ်ဘုသး ကကဲက့ၤဝဲဒၣ်တၢ်ဂီၤမူလၢအကတၢၢ်န့ၣ်လီၤ. ကဲ ပကမၤကတၢၢ်ဆိတၢ်ဂီၤမူတကုာ်ညါတထဲလီၤနီၤ. တၢ်ဘျုး တၢ်ဘျုးဒိၣ်မးလီၤ. ကဲ ပကလဲၤကွၢ်ဝဲဒၣ် ပှၤကၠီၤထီၣ်ဟုသးနီၤ, မ့ၢ်ကၠီၤထီၣ် ယဆိကမိၣ်လၢတကၠီၤထီၣ်ဘၣ်ဒံးဘၣ်. ပကဟဲကွၢ်သကိးနီၤ, အဝဲအံၤန့ၣ် တၢ်ဖးဒိၣ်တဘ့ၣ်ညါအံၤနီၤ, Isuzu တဘ့ၣ်, ကမ့ၢ်ဝဲဒၣ်ကါလၢပဟဲတီဟုသးလၢတၢ်တနံၤညါအံၤန့ၣ်လီၤ. ကဲ ပကကွၢ်ကွၢ်ထံၣ်နၤ, တနံၤညါဒ်တၢ်ရဲၣ်တၢ်ကျဲၤဖးန့ၢ်လီၤသုးခိၣ် ဧၢ, ဖးန့ၢ်ဒီးသရၣ် ဘၣ်ဖဲဃဲၣ်ဃီၣ်ထီၣ်ဝဲဒၣ်တၢ်လီၢ်တၢ်ကျဲပူၤလီၤ. กำลังเตรียมที่ กำลังเตรียมที่ โอเค อ๋อ ต้องปูอันนี้ก่อน โอเค တကၠိဖိမး ပံာ်လံဧါ လီၤလံ, လၢတၢ်ကိးပူၤန့ၣ်တနီၤလံ, ကၠီၤထီၣ်ရူၤလီၤ အထီၣ် 350, အံၤလိၤလိၤကပှဲၤဒ်ကဘၣ်သူတၢ်ဆၢကတီၢ်စဲးဖိ. ကဝံၤလီၤ, ကဝံၤလီၤ ကဘၣ်အိၣ်ခိးဒံး ကဘၣ်တကၠိဖိဒံး, 350 ကပှဲၤလီၤန့ၣ် လၢကါလီၢ်ခံလီၤ, လၢကါလီၢ်ခံလံ, လၢတၢ်မဲာ်ညါတၢ်ခၢၣ်သးန့ၣ် ဝဲလံ. တကၠိဖိဒုးကဝံၤလီၤ ယဆိကမိၣ်, ကဲ အဝဲဒၣ် ဟူသးဝံၤလံနီၤ သုးခိၣ်အထၢၣ် 350 ဝံၤဘျီန့ၣ်ဒီး နၤဒီးပှၤဒီး ပကဘၣ်က့ၤကဒါက့ၤလၢတဂၤကစၢ်လီၢ်တဂၤကစၢ်ကျဲနီၤ ပဟဲတၢ်န့ၣ် ပထံၣ်လိာ်သးလၢ 11 နၣ်ရံၣ်တခီ နီၤ ခါခါအံၤန့ၣ် ဘူးထီၣ်လၢ 2 နၣ်ရံၣ် ဘၣ်တခီပသံတၢ်ဆၢကတီၢ်ဖးယံာ်ဖိညါ အဃိသတးဒီးန့ၣ်ဒီး တနံၤညါဒီးဘၣ်စံးဘျုးနၤက့ၤ ယသ့ၣ်ညါလၢကျဲနလ့ၣ်ထီၣ်လ့ၣ်လီၤန့ၣ် တမ့ၢ်တၢ်လၢအညီက့ဘၣ် မ့ၢ်တဲလိၤလိၤတၢ် တမ့ၢ်အဝဲဒၣ်ပှၤသံးသံးဘၣ် ယကန့ၣ်မ့ၢ်မၤသးကီယနၤ စံၣ်ထီၣ်ထီၣ်စံၣ်လီၤလီၤဒီးကဲပၠး အဝဲဒၣ်မ့ၢ်တဲလိၤလိၤသုးနီၤ အိၣ်ပၠးလၢမူဒါပူၤဒီး အဃိသတးဒီးန့ၣ်ဒီး တၢ်ကီတၢ်ခဲက့ၤ ပဂုာ်ကျဲးစၢး လၢအဝဲဒၣ်သ့သ့ဘၣ်ဘၣ်လီၤ လၢဟဲထံၣ်လိာ်သးလၢတနံၤညါအဃိဒီး တၢ်ဘျုးတၢ်ဖှိၣ်ဒိၣ်မး ဒီးလၢတၢ်က့ၤကဒါပူၤလၢ တၢ်ကီတၢ်ခဲနၤနီၤ က့ၤတုၤဂ့ၤဂ့ၤဘၣ်ဘၣ်နီၤ ကဲ တၢ်ဘျုးဒိၣ်မးလီၤ သုးခိၣ် လီၤ.